Hello ဒီပုၢ်ဝဲၢ်သ့ၣ်, ပှၤလၢခီၣ်ဒိကနၣ်ဝဲဒၣ် ghost story နီၤ, တၢ်လီၤပျံၤန့ၣ် တဟါညါအံၤန့ၣ် ယကတဲပၠးဝဲဒၣ်သု, တၢ်တခါအံၤန့ၣ်ယၤ လီၤပျံၤသပှၢ်တၢၢ်လီၤ. သုဒိကနၣ်စးဝဲထံၣ်နီၤ, ဘျီဒ်န့ၣ် သုတဲပၠးစးဝဲယၤ မ့ၢ်သုလဲၤခီဖျိဘူးဝဲဒၣ် တၢ်ဒ်န့ၣ်တဘျီဘျီဧါနီၤ. ဘၣ်မနုၤဃိလဲၣ်န့ၣ် ယဲန့ၣ် တၢ်လီၢ်ဒၣ်န့ၣ် ယလဲၤခီဖျိဘူးနီၤ, မ့ၢ်ဝံၤန့ၣ် ဒ်သိးပှၤသံအကလၤန့ၣ် ယထံၣ်ဘူးနီၤ, ယကစၢ်ပာ်လီၤ. ဘၣ်ဆၣ်ဒီး လၢတၢ်မၤသးလၢအလီၤပျံၤဒ်တစှၤယၤနီၤ, ယတလဲၤခီဖျိဘူးနီတဘျီဘၣ်, ယတအဲၣ်ဒိးလဲၤခီဖျိစ့ၢ်ကီးဘၣ်အဃိန့ၣ် သုဒိကနၣ်စးကွၢ်ဒီး သုမ့ၢ်လဲၤခီဖျိဘူးဘၣ်န့ၣ် တဲပၠးယၤစ့ၢ်ကီးနီၤ. ကဲ ဒီပုၢ်ဝဲၢ် တချုးတဲပၠးဒ်သုဘၣ်န့ၣ် သုမ့ၢ်ဒိကနၣ်ဝဲဒၣ် story လၢ YouTube channel ဒီး နမ့ၢ်တ subscribe ဒံးဘၣ်န့ၣ် ဝံသးစူၤ subscribe ကယၤနီၤ, ဒီး share ဝဲဒၣ် video ဝဲအံၤလၢနသကိးလၢအစံးတၢ်လီၤပျံၤအိၣ်နီၤ. ဒီးတၢ်ဝဲအံၤန့ၣ်နီၤ single mother တဂၤ လၢအတနာ်ဝဲဒၣ် ဒ်သိးတဲပြဲၢ်သ့ၣ်မ့ၢ်ဂ့ၤနီၤ, တၢ်ဝံတၢ်ကလၤမ့ၢ်ဂ့ၤ, တၢ်လၢအတဂ့ၤတဝါအိၣ်ဒ်န့ၣ်သ့ၣ်တဖၣ်န့ၣ် အဝဲတနာ်ဝဲဒၣ်ဘၣ်. နာ်က့သ့ၣ်န့ၣ် တၢ်ကဲထီၣ်သးဒီးအီၤတခါအံၤဝံၤလီၢ်ခံန့ၣ်နီၤ, အဝဲတနာ်ဝဲန့ၣ်တသ့လၢၤဘၣ်. ဘၣ်မနုၤဃိလဲၣ် အကစၢ်လဲၤခီဖျိဘၣ်ဝဲဒၣ်မ့ၢ်နီၤ. ဒီးပှၤတဂၤအံၤန့ၣ်နီၤ အကဲဝဲဒၣ် single mother နီၤ, အဖိဝဲဒၣ်ခံဂၤနီၤ, ဒီးအဝဲ အဖိခံဂၤန့ၣ် အိၣ်ဝဲဒၣ် 1 နံၣ်တဂၤဒီး 2 နံၣ်တဂၤတဝဲ, အဖိ 1 နံၣ်တဂၤန့ၣ်နီၤ ကဲဒၣ်အပိာ်ခွါဒီး အဖိ 2 နံၣ်ဖိတဂၤန့ၣ် ကဲဒၣ်အပိာ်မုၣ်တဝဲ, ဒီးအိၣ်ဝဲဒၣ်ဒီး autism မ့ၢ်နီၤ. ဒီးတၢ်စံးဝဲဒၣ်နီၤ အဝဲလီၤဖးဒီးအဝၤတယံာ်ဘၣ်နီၤ, ဘၣ်မနုၤဃိလဲၣ် ဖဲန့ၣ်န့ၣ် အဝဲအသးစၢ်ဒ်လီၤဒ်န့ၣ် ဒ်သိးအဝဲအဝၤတဝဲန့ၣ် အဲၣ်ဘၢဝဲဒၣ်အီၤနီၤ, လၢတၢ်န့ၣ်အဃိန့ၣ် အဝဲ ဒ်သိးလီၤဖးဝဲဒၣ်ဒီးအဝၤ, ဘၣ်ဆၣ်ဒီးခီဖျိလၢအဖိဆံးဒ်လီၤအဃိန့ၣ်နီၤ အဝဲလိၣ်ဘၣ်ဒံးဝဲဒၣ်အဝၤတၢ်မၤစၢၤလၢဒ်သိး ကဟဲကွၢ်စၢၤအဖိသ့ၣ်ကါန့ၣ်သ့ၣ်မ့ၢ်နီၤ, လီၤဆီဒၣ်တၢ်အဖိမုၣ်အဒိၣ်တဂၤန့ၣ် ကဲဝဲဒၣ် autism နီၤ, အိၣ်ဒီး autism အဃိန့ၣ်နီၤ ဘၣ်ကွၢ်ထွဲဝဲဒၣ်န့ၣ် နးတစဲးနီၤ, တဲဒၣ်လၢအဖိမုၣ်န့ၣ် autism တခါန့ၣ် ဆူၣ်မ့ၢ်နီၤ, ဒ်သိးဘၣ်တူၢ်ဘၣ်ဝဲဒၣ် ဒ်သိးအတၢ်ပနီၣ်သ့ၣ်တဖၣ်န့ၣ်ဆူၣ်နီၤ, ဒ်သိးအကစၢ်အ့ၣ်လီၤက့ၤဝဲဒၣ်အသးမ့ၢ်ဂ့ၤဒီး ဝးလီၤက့ၤဝဲဒၣ်အသးနီၤ, ဘျီဒ်န့ၣ် ဖီညၣ်တၢ်နီၤ, မၤဟးဂီၤတၢ်ကါန့ၣ်မ့ၢ်သ့ၣ်နီၤ, ဒီးတဘျီတခီၣ်န့ၣ်နီၤ အကူတၢ်ကၤတၢ်တမုာ်ဘၣ်ဒီး အတၢၢ်ကွံာ်ဝဲဒၣ် အကူကၤသ့ၣ်ဒ်န့ၣ်သ့ၣ်တဖၣ်နီၤ, ဒီးဘၣ်မနုၤဃိလၢအဝဲတဲပၠးဝဲလဲၣ်နီၤ, တၢ်ဝဲအံၤန့ၣ်နီၤ ခဲကၢန့ၣ် ဘၣ်ထွဲဝဲဒၣ်ဒီးတၢ်မၤသးလၢအကဲထီၣ်ဝဲဒၣ်နီၤ, ဒီးဖဲလၢအဝဲလီၤဖးဝဲဒၣ်ဒီး အဝၤဒ်ဝံၤအီၤန့ၣ်န့ၣ်နီၤ, အဝဲအိၣ်ဝဲဒၣ်လၢ Dallas, Texas နီၤ, ဒီးအဝဲလဲၤငါအိၣ်ဝဲဒၣ် apartment တဖျၢၣ်နီၤ, apartment တဖျၢၣ်အီၤဒ်န့ၣ် တအိၣ်ဝဲဒၣ်တၢ်လီၢ်တၢ်ကျဲလၢအဂ့ၤစ့ၢ်ကီးဘၣ်နီၤ, တၢ်လီၢ်န့ၣ်ဒ်သိး တၢ်သူၣ်ထီၣ်ဖဲန့ၣ်သ့ၣ်န့ၣ် သးပှၢ်လီၤဃိလီၤဃၢထီၣ်တစဲးဖိကါန့ၣ်အီၤဒ်န့ၣ် အပှ့ၤဘၣ်မ့ၢ်နီၤ, ဖဲန့ၣ်ခါအီၤဒ်န့ၣ် ဒီးအဖိခံဂၤဒီးအကဲ single mother ကါန့ၣ်ဒီး အကျိၣ်စ့နာ်က့သ့ၣ်တဘၣ်ဂီၢ်ဘၣ်အဃိန့ၣ်နီၤ, အဝဲငါအိၣ်န့ၢ်ဒၣ်တၢ်လီၢ်ဒ်န့ၣ်လီၤ. တမံၤအီၤဒ်န့ၣ်နီၤ apartment တဆူလၢအငါအိၣ်ဝဲဒၣ်န့ၣ်နီၤ, အဝဲ ဒၢးခါန့ၣ်အိၣ်ဝဲဒၣ်ခံဖျၢၣ်နီၤ, ဘျီဒ်န့ၣ် တၢ်ဟါလီၢ်န့ၣ်အိၣ်ဝဲဒၣ်ခံဖျၢၣ်တဝဲနီၤ, အဃိန့ၣ်တၢ်လီၢ်တၢ်ကျဲန့ၣ် လဲၤလၢအဝဲဒၣ်အဂီၢ်နီၤ, ဒီးအိၣ်ဝဲဒၣ်ဒီးတၢ်ဖီအလီၢ်ဖိတဆူဒ်သိး apartment တၢ်ဖီအလီၢ်န့ၣ် အိၣ်ဝဲဒၣ်ဒီးဂီၤပာ်ဒူၣ်တဝၢ်တခါန့ၣ်မ့ၢ်နီၤ, ဒီးန့ၣ်တမ့ၢ်ဝဲဒၣ်ဂီၤပာ်ဒူၣ်ဘၢဘၣ်နာ်က့တဝၢ်ဘျီန့ၣ် လၢတခါန့ၣ်အလိၤန့ၣ် ပှၤပာ်ထီၣ်ဖီသ့ၣ်မတၤသ့ၣ်ကါန့ၣ် နကွၢ်ကၠိဃီၤဝဲဒၣ် တၢ်ဖီလီၢ်ဖျါကါန့ၣ်စ့ၢ်မ့ၢ်နီၤ, ဘျီအဝဲဒီးအဖိဆံးဆံးဖိခံဂၤတဝဲန့ၣ်နီၤ, အဝဲလဲၤထီၣ်အိၣ်ဝဲဒၣ်လၢ apartment တဖျၢၣ်ဝဲအံၤနီၤ, ဒီးဖဲန့ၣ်န့ၣ် ex husband နီၤ အဝၤတဝဲန့ၣ် ဟဲကွၢ်ထွဲစၢၤအီၤအဖိနီၤ, ဒီးခီဖျိလၢအဖိမုၣ်တဂၤနီၤ autism ဒ်န့ၣ်အဖီခိၣ်န့ၣ် အဝဲလိၣ်ဘၣ်ဝဲဒၣ်အဝၤတၢ်မၤစၢၤအါနီၤ, ဒီးအဝၤဟဲကွၢ်ထွဲစၢၤအဖိအါစဲးနီၤ, ဘၣ်ဃိအဝဲအဖိအဝဲတဂၤအိၣ် 1 နံၣ်ဒ်လီၤနထံၣ်ဧါ, အဃိန့ၣ် လီၤဘှံးလီၤတီၤဝဲဒၣ်နီၤ, နာ်က့သ့ၣ်န့ၣ် အဝဲဒီးအဝၤလၢအလီၤဖးလံတဂၤအံၤန့ၣ်နီၤ အစံးတပျ့ၤဘၣ်နီၤ, ဘၣ်မနုၤဃိထီဘိန့ၣ်မ့ၢ်ထံၣ်လိာ်သးန့ၣ်ယါနီၤ, ကတိၤအါလိာ်သးလီၤနီၤ, ဒီးအဝၤတဂၤအံၤန့ၣ်နီၤ အ jealous ဝဲဒၣ်အမါဒီးယူၢ်လီၤ, အနီၢ်ကီၢ်န့ၣ် အဝဲအဲၣ်ဘၢဝဲဒၣ်အမါအဃိန့ၣ် အမါဃ့လီၤဖးဒီးအီၤ စံၣ်လီၤလၢဟံၣ်ဒီး ငါအိၣ်လီၤဆီ apartment ကါန့ၣ်မ့ၢ်နီၤ, နာ်က့သ့ၣ်န့ၣ်နီၤ အဝဲ အ ex husband တဂၤအံၤန့ၣ်နီၤ အ jealous ဝဲဒၣ်န့ၣ်နီၤ, ထီဘိန့ၣ် အဝဲသ့ၣ်ခံဂၤန့ၣ် ကတိၤအါလိာ်သးထီဘိလီၤနီၤ, ဒီးဒ်န့ၣ်နီၤ ခီဖျိဒၣ်လၢအဝဲလိၣ်ဘၣ်ဝဲဒၣ်တၢ်မၤစၢၤသပှၢ်တၢၢ်အဃိန့ၣ်နီၤ အမၤတဘၣ်ဘၣ်နီၤ, အဘၣ်ဃ့ဝဲဒၣ်တၢ်မၤစၢၤလၢ ex husband တဂၤအံၤ ကဟဲမၤစၢၤဝဲဒၣ်အီၤနီၤ, ဒီး အဝဲသ့ၣ်ခံဂၤလၢာ်န့ၣ်ယါနီၤ မ့ၢ်ပှၤလၢအတနာ်တၢ်နီတမံၤဘၣ်နီၤ. အဝဲတနာ်ကစၢ်ယွၤစ့ၢ်ကီးဘၣ်, တနာ်စ့ၢ်ကီးဝဲဒၣ်ဒ်သိးတၢ်ဝံတၢ်ကလၤဘၣ်နီၤ, တနာ်စ့ၢ်ကီးဝဲဒၣ်လၢတၢ်မၤသးဒ်န့ၣ်သ့ၣ်တဖၣ်ကဲထီၣ်သ့ဘၣ်မ့ၢ်နီၤ. အဃိန့ၣ်နီၤ တၢ်ကဲထီၣ်အသးတဘျီဝဲအံၤန့ၣ်နီၤ အဝဲတတဲဘၣ်ဝဲဒၣ်ပှၤနီတဂၤဘၣ် ဒ်သိးအမဲာ်ဆှးဝဲဒၣ်နီၤ, ဘၣ်ဆၣ်ဒီးအဝဲကွဲးဝဲဒၣ် ဒီးတၢ်စံးဝဲဒၣ်နီၤ အဝဲလဲၤနုာ်ဝဲဒၣ်လၢ apartment တဖျၢၣ်နီၤ, လဲၤနုာ်ဝဲဒၣ်လၢအ move in ဝဲဒၣ် ဒ်သိးအလဲၤထီၣ်အိၣ်ဝဲဒၣ်အဆိကတၢၢ်တသီဒၣ်ဝဲန့ၣ်နီၤ, တၢ်လၢအထံၣ်ဝဲဒၣ်နီၤ တမံၤန့ၣ်နီၤ အမၤသး ဘၣ်သးတမျိုးနီၤ, အိၣ်ဝဲဒၣ်ဒီး small closet မ့ၢ်နီၤ, ဒ်သိးအမဲရကၤဟံၣ်သ့ၣ်မ့ၢ်ဂ့ၤန့ၣ်နီၤ ပှၤတ့ဝဲဒၣ် closet ဒ်သိး တၢ်ကဆူဖိလၢပှၤပာ်ဝဲဒၣ်တၢ်ကူတၢ်ကၤအလီၢ်ဒၣ်ဝဲနီၤ, ဒီးအိၣ်ဝဲဒၣ်လၢ water heater အဝဲန့ၣ်အလီၢ်ခံဒၣ်ဝဲနီၤ, closet တဖျၢၣ်န့ၣ်နီၤ, ဘျီဒ်န့ၣ်လၢအဝဲန့ၣ် closet လီၤဂာ်ဝဲဒၣ်ဒ်သိးပှၤပာ်တၢ်ကူတၢ်ကၤလီၢ်နီၤ, နာ်က့အိၣ်ဝဲဒၣ်ဒီး ပှၤမၤကလၢၤထီၣ်ထံနီၤ water heater, ဘျီဒ်လၢအလီၢ်ခံဒၣ်ဝဲန့ၣ် အဝဲတူၢ်ဘၣ်ဝဲဒၣ်ဒ်သိးနီၤ တၢ်မၤသးတမျိုးတပၤနီၤ, အဝဲတူၢ်ဘၣ်ဝဲဒၣ်ဒ်သိးတၢ်ချံၣ်တခါနီၤ ဟဲထီၣ်ဝဲဒၣ်ဖဲန့ၣ်ဒၣ်ဝဲနီၤ, ဘၣ်ဆၣ်ဒီးနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲ ဆိကမိၣ်ဝဲဒၣ် တမ့ၢ်တၢ်နီတမံၤဘၣ်အံၤ, တဲလီၤဝဲဒၣ်အကစၢ်သးပူၤဒ်န့ၣ်ဒၣ်ဝဲနီၤ, ဒီးဖဲန့ၣ်ဒၣ်ဝဲန့ၣ်နီၤ အဝဲဒီးအဝၤ ex husband မ့ၢ်နီၤ, အဝၤသးပှၢ်လီၢ်လံၤဧါနီၤ ကကိးကလဲၣ် ex husband န့ၣ်နီၤ, အဝၤတဂၤဝဲအံၤဒၣ်ဝဲန့ၣ်နီၤ ထီဘိန့ၣ်အ့ၣ်လိာ်သးလီၤနီၤ, အမ့ၢ်ဟဲဃီၤဝဲဒၣ်လၢအဟံၣ်န့ၣ်နီၤ ကတိၤအါလိာ်သးလီၤ, ဒ်လဲၣ်ဂ့ၤသ့ၣ်န့ၣ်နီၤ တၢ်ဟဲကွၢ်စၢၤဝဲဒၣ်အဖိစ့ၢ်ကီးမ့ၢ်နီၤ, အဃိန့ၣ် အဝဲ စံးဘျုးစ့ၢ်ကီးဝဲဒၣ်လၢအစှၤကတၢၢ်ဒီး တၢ်ဟဲကွၢ်စၢၤဝဲဒၣ်အဖိဒ်န့ၣ်ဒၣ်ဝဲနီၤ, ဘၣ်မနုၤဃိလဲၣ် အဝဲလိၣ်ဘၣ်ဝဲဒၣ်တၢ်မၤစၢၤဒၣ်ဝဲနီၤ, ဒီးဖဲန့ၣ်ဒၣ်ဝဲန့ၣ် အဝဲထီၣ်အိၣ်ဝဲဒၣ်လၢ apartment ဖဲန့ၣ် ကအိၣ်ဝဲဒၣ်လၢ 4 လါဒၣ်ဝဲ, 4 လါဒၣ်ဝဲဒီး တၢ်ကဲထီၣ်ဝဲဒၣ်အဆိကတၢၢ်တခါန့ၣ်နီၤ, ဒ်သိး apartment ဝဲန့ၣ်နီၤ ဒၢးခါအိၣ်ဝဲဒၣ်ခံခီယၢ်ပၤကၢအံၤမ့ၢ်ဧါနီၤ, ဘျီလၢအခၢၣ်သးန့ၣ်ဝဲဒၣ်ကျဲလဲၤလီၤ ဒ်သိး hallway ကၢန့ၣ်အပိာ်စၢ်ဒၣ်ဝဲနီၤ, ဒီးလၢအကပၤဒၣ်ဝဲန့ၣ် ဒီးတကပၤတက့ၢ်န့ၣ် အိၣ်ဝဲဒၣ်ဒီး တၢ်လုၢ်ထံလီၤတဆူ ဒီးလၢအဝဲတကပၤန့ၣ် အိၣ်ဝဲဒၣ်ဒီး တၢ်လုၢ်ထံလီၤတဆူဒၣ်ဝဲဒ်န့ၣ်ဒၣ်ဝဲနီၤ, ဒီးညီနုၢ်န့ၣ်နီၤ တၢ်လီၢ်တၢ်ကျဲဝဲအံၤန့ၣ် တမ့ၢ်တၢ်လီၢ်တၢ်ကျဲလၢအဂ့ၤဘၣ် apartment ဖျၢၣ်အံၤန့ၣ် တၢ်ဟးဂီၤဝဲဒၣ်ခဲအံၤခဲအံၤလီၤနီၤ, ဒ်သိးထံသ့ၣ် တဘျီတခီၣ်ဒီး တမၤတၢ်မူနီၣ်ဘၣ်, တၢ်ဟးလီတမၤတၢ်မူနီၣ်ဘၣ် အကၢန့ၣ်သ့ၣ်န့ၣ် ကဲထီၣ်ဝဲဒၣ်နီၤ, အဃိန့ၣ်တနံၤဒၣ်ဝဲန့ၣ် အဝဲကလုၢ်ဝဲဒၣ်ထံနီၤ, ဖဲန့ၣ်ဒၣ်ဝဲ အဝဲလဲၤနုာ်ဝဲဒၣ်လၢတၢ်လုၢ်ထံလီၤတဆူန့ၣ်အီၤဒ်န့ၣ် အတၢ်လုၢ်ထံလီၤဆူဝဲန့ၣ်နီၤ အဝဲန့ၣ်တမၤတၢ်ဘၣ် ထံတမၤတၢ်ဘၣ်နီၤ, အဃိသတးန့ၣ်နီၤ အဝဲဟံးထီၣ်ဝဲဒၣ် အဝဲန့ၣ်အခိၣ်ဖၢၣ်ဒၣ်ဝဲ, ဒီးလဲၤဂီၤဝဲဒၣ်လၢ တၢ်လုၢ်ထံလီၤအမဲာ်ညါတဆူဒၣ်ဝဲလၢအအိၣ်ဘူးလိာ်သးကၢန့ၣ်လီၤမ့ၢ်နီၤ, ဘျီအဝဲလဲၤနုာ်လီၤဖဲန့ၣ်နီၤ, ဘျီဒ်န့ၣ်နီၤ ဖဲလၢအဝဲနုာ်လီၤဝဲဒၣ်လၢတၢ်လုၢ်ထံလီၤန့ၣ် အဝဲစးထီၣ်လုၢ်ဝဲဒၣ်ထံ, ဖဲန့ၣ်ဒၣ်ဝဲန့ၣ် အနီၣ်ဘၣ်ဝဲဒၣ်သးလၢအတၢ်ပှံၤခိၣ်ဒီး အဝဲန့ၣ် condition ဒၣ်ဝဲန့ၣ် အိၣ်တ့ၢ်ဝဲဒၣ်လၢတၢ်လုၢ်ထံလီၤတၢတဆူလၢအလဲၤနုာ်မုၢ်ကၢၢ်, အဃိသတးန့ၣ် အဝဲသူၣ်အ့န့သးအ့န့ထီၣ်ဝဲဒၣ်နီၤ, နာ်က့သ့ၣ်န့ၣ်နီၤ အဝဲဟးထီၣ်ဝဲဒၣ်လၢတၢ်လုၢ်ထံလီၤအကိခါန့ၣ်ဘျီဒ်န့ၣ် ကလဲၤဟံးဝဲဒၣ်တၢ်ပှံၤခိၣ်ဒီး condition တခါန့ၣ်နီၤ, ဘၣ်ဆၣ်ဒီးဖဲန့ၣ်ဒၣ်ဝဲန့ၣ်နီၤ ထံၣ်ဝဲဒၣ်လၢအတြဲၤန့ၣ်ကၢတံာ်ဃာ်သးနီၤ, ဘျီအဝဲကမၢကမၣ်ဘၣ်မနုၤဃိလဲၣ်နီၤ, အဝဲအိၣ်ဝဲဒၣ်လၢဟံၣ်တဂၤန့ၣ်နီၤ ညီနုၢ်န့ၣ် ဘၣ်ယိၣ်ဝဲဒၣ်လၢအဖိမုၣ်တဂၤန့ၣ် ဟီၣ်ဘၣ်ဖုးဧါ, ဘၣ်မနုၤဃိအဖိမုၣ်တဂၤန့ၣ် ဟီၣ်ကိးပသူပသီသ့ၣ်မ့ၢ်ဂ့ၤလၢအအိၣ်ဒီး autistic တဂၤန့ၣ်ဧါနီၤ, ဒီးတဘျီခီန့ၣ် မၤဟးဂီၤဒၣ်ကန့ၣ်သ့ၣ်မ့ၢ်အဃိန့ၣ် ထီဘိန့ၣ် အဝဲပတဲတၢ်လဲၣ် ဆဲးနၢ်ဒိနုၢ်ဒိနၢ်အဃိန့ၣ် အတကၢတံာ်ကၤဝဲဒၣ် ပဲတြီအတြဲၤနီတဘ့ၣ်ဘၣ်, ကၢတံာ်ဒၣ်ပဲတြီဖးဒိၣ်လၢ ပှၤအိၣ်လၢတၢ်ချၢဟဲနုာ်သုတနံၤတဂ့ၤ တြဲၤဖဲန့ၣ်အီၤဒီးကၢတံာ်ဝဲဒၣ်, နာ်က့ဒၢးခါတြဲၤသ့ၣ်အီၤန့ၣ် အဝဲတကၢတံာ်ဝဲဒၣ်ဘၣ်နီၤ, ဒ်သိးအဝဲမၤလီၤတံၢ်ဝဲဒၣ်လၢအမ့ၢ်အိၣ်လၢဒၢးခါတဖျၢၣ်ဒီး အဖိမုၣ်မ့ၢ်ဟီၣ်ဘၣ်ဖုး အမ့ၢ်လိၣ်ဘၣ်တၢ်မၤစၢၤန့ၣ် ကနၢ်ဟူဝဲဒၣ်အဂီၢ်နီၤ, ဘၣ်ဆၣ်ဒီးဖဲန့ၣ်တဝဲန့ၣ် အဝဲကမၢကမၣ်ဝဲဒၣ်လၢ အတၢ်လုၢ်ထံလီၤအတြဲၤတဝဲန့ၣ် လီၤတံၢ်ဃာ်သးနီၤ, လီၤတံၢ်ဃာ်ဝဲဒၣ်သးနီၤ, ဘျီဒ်န့ၣ်နီၤ လီၤတံၢ်ဃာ်သးလၢအဝဲန့ၣ်တၢ်ကိးပူၤနီၤ, စံးတၢ်န့ၣ် တမ့ၢ်လၢတၢ်လုၢ်ထံလီၤလၢအဝဲအိၣ်တဆူဘၣ်, တၢ်လုၢ်ထံလီၤလၢတၢတဆူမုၢ်ကၢၢ်လၢအဝဲကလဲၤနုာ်ဟံးဝဲဒၣ် တၢ်ပှံၤခိၣ်သ့ၣ်မတၤသ့ၣ်နီၤ, ဘျီဖဲန့ၣ်တဝဲန့ၣ်နီၤ အဝဲသ့ၣ်ညါဝဲဒၣ်တဘျီဃီလၢ အဝဲတလီၤဃာ်တြဲၤဘၣ်နီၤ, ဘျီဖဲန့ၣ်တဝဲန့ၣ်နီၤ အဝဲ ဘၣ်ကဒီးလၢအဝဲန့ၣ် ex husband တဂၤန့ၣ်နီၤ လဲၤအိၣ်လၢအမိၢ်ဟံၣ်နီၤ ဒီးအိၣ်ဖးယံၤဖးမီၤမ့ၢ်နီၤ လၢဝ့ၢ်လၢတနၣ်ရံၣ်ကျဲဒ်န့ၣ်တဝဲနီၤ, အဃိသတးန့ၣ်နီၤ အဝဲဆိကမိၣ်ဝဲဒၣ်အ့နီၤ မ့ၢ်ပှၤဟဲနုာ်ဘၣ်ဖုးဝဲဒၣ်လၢဟံၣ်ပူၤတဂၤဟီဧါနီၤ, အဝဲဘၣ်ယိၣ်ဝဲဒၣ်တၢ်နီၤ လၢအဖိတၢ်ဘံၣ်တၢ်ဘၢအဂီၢ်တဝဲနီၤ, ဘျီဖဲန့ၣ်ဒၣ်ဝဲန့ၣ်နီၤ အဝဲကွၢ်ဝဲဒၣ်နီၤ တၢ်မနုၤအိၣ်လၢခီၣ်ထံးလဲၣ်နီၤ ဒ်သိးလၢကအီထီၣ်ဝဲဒၣ်တြဲၤတဘ့ၣ်န့ၣ်တဝဲနီၤ, ဘျီဖဲန့ၣ်တဝဲန့ၣ် အဝဲဟံးထီၣ်ဝဲဒၣ် trophy နီၤ, trophy န့ၣ် ဒ်သိး ဘျီခီပှၤထူဘီသ့ၣ်မတၤသ့ၣ် ပှၤဟ့ၣ်လီၤတၢ် princess trophy တခါန့ၣ်ယါနီၤ, အဝဲဒ်န့ၣ် ဟံးထီၣ်ဝဲဒၣ် trophy တခါန့ၣ် တီၢ်ဝဲဒၣ် တြဲၤအတၢ်ဝံၣ်တခါန့ၣ်နီၤ. ဘျီဖဲန့ၣ်န့ၣ်နီၤ တြဲၤနီၣ်ဝံၣ်တခါန့ၣ် လီၤတဲာ်ဝဲဒၣ်န့ၣ် အဝဲအိးထီၣ်ဝဲဒၣ်နီၤ. ဘျီကွၢ်ဝဲဒၣ်လၢအဝဲန့ၣ်တၢ်လုၢ်ထံၣ်လိာ်န့ၣ် ပှၤတအိၣ်နီတဂၤဘၣ်နီၤ. ဘျီဖဲန့ၣ်တဝဲ အဝဲဟံးဝဲဒၣ်တၢ်ပှ့ၤခိၣ်ဒီး condition နီၤ. ဘျီအဝဲဟးဆဲးကွၢ်ဝဲဒၣ်ဟံးခါ အဝဲဆဲးကွၢ်ဝဲဒၣ်တၢ်လီၢ်ကဆူးကတ့ၤလၢ apartment ပူၤခဲလၢာ်ခဲဆ့နီၤ. ဒ်သိးမၤလီၤတံၢ်ဝဲဒၣ်လၢပှၤတဟဲနုာ်ခူသူၣ်နီတဂၤဘၣ်န့ၣ် မ့ၢ်ဝံၤအီၤဒ်န့ၣ်နီၤ အဝဲဟံးထီၣ်ဝဲဒၣ်ဒ်သိး trophy တခါန့ၣ်နီၤ. တုၤမ့ၢ်အသ့ၣ်ညါလၢပှၤတအိၣ်နီတဂၤဘၣ်ဒီး ဟံးမဲာ်ညါတြဲၤန့ၣ် လီၣ်ဃာ်သးမူနီၢ်လီၤန့ၣ် ဘျီန့ၣ် အဝဲဟဲက့ၤ ကပှ့ၤကဒါက့ၤခိၣ်ကလုၢ်ဝဲထံအီၤန့ၣ် အဝဲန့ၣ် ပာ်လီၤဃာ်ဝဲဒၣ် trophy တခါန့ၣ်လၢအဝဲအတြဲၤတဝဲနီၤ. ဒ်သိးအတြဲၤ တၢ်လုၢ်ထံၣ်လိာ်အတြဲၤတဝဲန့ၣ် သုတပံးတံာ်ဃာ်ဝဲဒၣ်သးတဂ့ၤဂီၢ်မ့ၢ်နီၤ. ဘၣ်ဆၣ်ဒီးအဝဲလုၢ်ဝဲဒၣ်ထံဝံၤဝဲန့ၣ်နီၤ, လုၢ်ဝဲဒၣ်ထံဝံၤအီၤဒ်န့ၣ်နီၤ, အဝဲဟဲက့ၤထီၣ်အီၤဒ်န့ၣ်နီၤ, ထံၣ်ဝဲဒၣ်လၢအတြဲၤတဘ့ၣ်န့ၣ် ကၢတံာ်သး ကၢတံာ်သး မ်မ့ၢ်ကၢအဝဲအိၣ်လၢတၢ်ကိးပူၤန့ၣ် လီၤဒီးအိၣ်လၢတၢ်ကိးပူၤန့ၣ် အဝဲအိးထီၣ်ဝဲဒၣ်န့ၣ်နီၤ. အဃိန့ၣ် အဝဲကမၢကမၣ်ဘၣ်ဝဲဒၣ်သးနီၤ, အဝဲတူၢ်ဘၣ်ဝဲဒၣ်နီၤ, တၢ်တခါအံၤန့ၣ်တမျိုးနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲမ့ၢ်ပှၤတဂၤလၢအတနာ်ဝဲဒၣ်ဒ်သိး တၢ်လၢတဲပြဲၢ်သ့ၣ် တၢ်ဝံတၢ်ကလၤသ့ၣ်ဘၣ်ထံၣ်ဧါ, အဃိသတးန့ၣ် အဝဲတဲဒၣ် ကဘၣ်မ့ၢ်လီၤတၢ်တမံၤမံၤလီၤနီၤ. ဘျီအဝဲ ပကတဲတၢ်လဲၣ် အဝဲန့ၣ်ပာ်လီၤမၢ်ကွံာ်ဝဲဒၣ်လၢအတၢ်ဆိကမိၣ်ဝံၤကန့ၣ်ဒၣ်ဝဲနီၤ. ဒီး ဖဲလၢအဝဲန့ၣ် အလီၢ်ခံတနံၤကဒီး, အလီၢ်ခံတနံၤကဒီးန့ၣ်နီၤ အဝဲ မၤကဒီးခံသီသၢသီဝံၤနီၤ, တမ့ၢ်လီၢ်ခံန့ၣ်ဘၣ်, ခံသီသၢသီဝံၤအလီၢ်ခံအီၤဒ်န့ၣ်နီၤ အဝဲလုၢ်ကဒီးဝဲဒၣ်ထံနီၤ. ဒီးဖဲလၢအဝဲလုၢ်ထံန့ၣ်နီၤ အဝဲပှ့ၤခိၣ်ကန့ၣ်မ့ၢ်ဧါနီၤ, ပှ့ၤခိၣ်ဝဲန့ၣ် နပျၢ်မ့ၢ်ဧါ နဘံၣ်မဲာ်ချံမ့ၢ်ဧါ. ဖဲန့ၣ်န့ၣ်နီၤ အဝဲတူၢ်ဘၣ်ဝဲဒၣ်လၢအခီၣ်ဒ့နီၤ, လၢအခီၣ်ဒ့အကိးပူၤတဝဲန့ၣ်နီၤ လီၤဂာ်ဒ်သိးလၢတၢ်ဝးဝဲဒၣ်ခီၣ်ဒ့ ကီးကန့ၣ်မ့ၢ်နီၤ, လီၤလၢတၢ်ဝးဝဲဒၣ်ခီၣ်ဒ့ ဘျီအဝဲဖုးဘၣ်သးနီၤ. ဘျီဖဲန့ၣ်န့ၣ်နီၤ အဝဲကွၢ်လီၤဝဲဒၣ်လၢအခီၣ်တဝဲန့ၣ်နီၤ ထံၣ်ဝဲဒၣ်လၢအဝဲန့ၣ် လီၤဂာ်ဒ်သိးလၢပှၤစုမ့ၣ်လီၤအိၣ်ဝဲဒၣ်နီၤ, လၢအခီၣ်ဒ့အခီၣ်ကလၤကိးပူၤကန့ၣ်မ့ၢ်နီၤ. ဘျီန့ၣ် အဝဲဒိဝဲဒၣ်တၢ်ဂီၤနီၤ, ဘျီအဝဲဆှၢန့ၢ်ဝဲဒၣ်အသကိးမ့ၢ်နီၤ. ဘျီန့ၣ် အသကိးနာ်က့ကဲဒၣ်ပှၤတဂၤလၢ အတနာ်ဝဲဒၣ်ဒ်သိးတၢ်ဝံတၢ်ကလၤသ့ၣ်ဘၣ်မ့ၢ်နီၤ. ဘျီအသကိးတဲဒၣ် ကဘၣ်မ့ၢ်လီၤဒ်သိး နသွံၣ်ဆီၣ်နၤလီၤမ့ၢ်နီၤ, တဘျီခီန့ၣ် နဆိကမိၣ်တၢ်အီၤ နပျံၤတၢ်အီၤန့ၣ်နီၤ, နသွံၣ်ဆီၣ်နၤကန့ၣ်ကဲထီၣ်ဝဲဒၣ်နီၤ. ဘျီဖဲန့ၣ် အဝဲဆိကမိၣ်ဒၣ် ကမ့ၢ်ကန့ၣ်လီၤဧါယဲနီၤ. ဘၣ်ဆၣ်ဒီးနီၤ အအိၣ်ကဒီးဝဲဒၣ်လၢ ယဂၤနွံဝဲလီၢ်ခံတဝဲန့ၣ်နီၤ, အဝဲဆိကမိၣ်ဝဲဒၣ်လၢ တၢ်ခါအံၤဒုးတမ့ၢ်တၢ်နီတမံၤဘၣ်နီၤ, အဝဲပာ်သးပ့ၤနီၣ်သးကန့ၣ်လီၤ. နာ်က့န့ၣ်နီၤ တၢ်ကဲထီၣ်ကဒီးဝဲဒၣ်အသီတမံၤနီၤ. တနံၤတဝဲန့ၣ်နီၤ အဝဲမံပၢၢ်ထီၣ်ဝဲဒၣ်လၢဂီၤခီနီၤ. ဘျီဒ်န့ၣ်နီၤ တူၢ်ဘၣ်ဝဲဒၣ်လၢအစုဒ့ဖဲအံၤနီၤ ကိၣ်အူဝဲဒၣ်နီၤ. ဘျီဖဲန့ၣ်န့ၣ်နီၤ အဝဲ တလံၤထီၣ်ဝဲဒၣ်ဆ့ကၤမ့ၢ်နီၤ. ဘျီန့ၣ်ကွၢ်န့ၣ် ထံၣ်ဝဲဒၣ်လၢဒ်သိး လီၤဒ်သိးပှၤဝးနီၤ, ပှၤစုမ့ၣ်အလီၢ်န့ၣ်ယါနီၤ, ဟဲလီၤညါကအံၤန့ၣ် စးထီၣ်ဝဲဒၣ်လၢဖဲအံၤနီၤ, ဘျီတုၤလီၤဝဲဒၣ်လၢအစုဒ့ဖဲဖဲအံၤန့ၣ်ယါနီၤ, အိၣ်တဘိကျိနီၤ, အိၣ်ဝဲဒၣ်တဘိကျိနီၤ. ဘျီဖဲန့ၣ်န့ၣ်နီၤ အဝဲဆိကမိၣ်ဝဲဒၣ်တဘၣ်ဘၣ်နီၤ, တဲဒၣ်လၢ အၢဒီး အဝဲန့ၣ် မ့ၢ်ယစုဒ့ဘၣ်ကွးလၢဖဲလဲၣ်နီၤ, မ့ၢ်ဘၣ်ကွးဒီးကဘၣ်ကွးကအံၤယဲနီၤ, ဒ်သိးနမ့ၢ်အပဲဘၣ်နစုနီၤ, ဘၣ်မနုၤဃိအဟဲလီၤညါတဘိကျိနီၤ, စးထီၣ်ဒၣ်လၢဖဲနီၤ, လၢပှၤစုမ့ၣ်လီၢ်န့ၣ်နီၤ, တုၤလီၤညါလၢအကတၢၢ်ကန့ၣ်တဘိကျဲနီၤ. ဘျီန့ၣ် အဝဲဖုးဘၣ်သးစဲးနီၤ, ဘျီဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဝဲဒၣ်လၢ တၢ်တနံၤန့ၣ် အဝဲ အ ex husband တဂၤ ဟဲမံအိၣ်ကိးဟဲကွၢ်စၢၤဖိကန့ၣ်မ့ၢ်နီၤ. ဘျီဖဲန့ၣ်တဝဲန့ၣ်နီၤ ex husband တဂၤ အဝၤတဂၤအံၤန့ၣ်နီၤ ဆ့ၣ်နီၤဝဲဒၣ်လၢဟံၣ်လီၢ်ခံလၢ တၢ် porch မ့ၢ်နီၤ, အဝဲန့ၣ် တၢ် ဟံၣ်လီၢ်ခံဃီထိၣ်နၢ်ကန့ၣ်, ဘျီအီဝဲဒၣ်မိၢ်ဃဲဃဲမ့ၢ်နီၤ, ဒီးအီဝဲဒၣ်ဒီးညၣ်ဖီကန့ၣ်နီၤ, လၢ အခိၣ်နူာ်ဖှံကဲမ့ၢ်ဧါနီၤ. ဘျီဖဲန့ၣ်န့ၣ်နီၤ အဝဲလဲၤဝဲဒၣ်လၢအအိၣ်နီၤ, တဲဝဲဒၣ်လၢနီၤ နကွၢ်စၢ်ဝဲစုန့ၣ်နီၤ, တဲဝဲဒၣ်လၢ ဘၣ်မတၤဒ်လဲၣ်နီၤ, ယတနီၣ်ဘၣ်သးလၢယဝးဘၣ်သးမ့ၢ်ဂ့ၤနီၤ, ကဲထီၣ်သးနီတမံၤဘၣ်နီၤ. ဘျီဖဲန့ၣ်တဝဲန့ၣ်နီၤ အဝဲ အဝၤတဂၤစ့ၢ်ကီးန့ၣ်နီၤ တဲဒၣ် အၢ တၢ်ဝဲန့ၣ်တမ့ၢ်တၢ်နီတမံၤဘၣ်နီၤ, အဝဲန့ၣ် ကဘၣ်မ့ၢ်လီၤနစုဒ့ဘၣ်ကွးသး နကစၢ်တနၢ်ပၢၢ်ဝဲဒၣ်ဘၣ်နီၤ. ဒီးဖဲလၢအဝဲတဲထီၣ်ဝဲဒၣ်ဆၢကတီၢ်ဖဲန့ၣ်ဆၢကတီၢ်န့ၣ်နီၤ အဝဲအိးထီၣ်ဝဲဒၣ်အစုစ့ၢ်ကီးနီၤ, အဝၤတဂၤန့ၣ်နီၤ အိးထီၣ်ကွၢ်ဝဲဒၣ်အကစၢ်စုနီၤ. ဘျီလၢအစုလိၤစ့ၢ်ကီးန့ၣ် ထံၣ်ဒၣ်ဝဲစုမ့ၣ်ဝးလီၤဝဲဒၣ်လီၢ်တဘိကျိနီၤ, စးထီၣ်လၢဖဲနီၤ တဘိကျိန့ၣ်နီၤ တုၤလီၤဝဲဒၣ်လၢအစုခိၣ်ညါခိၣ်ကန့ၣ်တဝဲနီၤ. ဘျီဒ်န့ၣ်နီၤ အဝဲတဲဒၣ်နီၤ what the F နီၤ, အဝဲကွၢ်လီၤဝဲဒၣ်နီၤ. ဘျီန့ၣ် အဝဲနံၤဝဲဒၣ်နီၤ, ဘၣ်မနုၤဃိအအီပယညါဖီဒီး ဆိကမိၣ်သးဖှံဖှံဖှံကန့ၣ်ကဲဒၣ် နံၤဝဲဒၣ်တဲ တၢ်တခါအံၤဒီး အကဲထီၣ်ကဘၣ်မ့ၢ်လီၤ ပစုဘၣ်ကွးဘၣ်ဆၢဘၣ်တီၤလိာ်သးကန့ၣ်လီၤယဲနီၤ. ဘျီဒ်န့ၣ် အဝဲနာ်က့နီၤ ဒ်သိးအမါတဂၤန့ၣ်က့ ဆိကမိၣ်ဝဲဒၣ် ကမ့ၢ်ကန့ၣ်လီၤယဲနီၤ. ဘျီန့ၣ် ထုးထီၣ်ကွံာ်ဒၣ်လၢအခိၣ်နူာ်ဝဲန့ၣ် နာ်က့သ့ၣ်ဆိကမိၣ်ဝဲဒၣ်ဒ်နီၤ. မ့ၢ်ဆိကမိၣ်တၢ်ခဲအံၤန့ၣ် ကဲထီၣ်ကလဲၣ်နီၤ တယာ်တဘၣ်ဘၣ်ဒီး အဝဲဟဲက့ၤဖီဝဲဒၣ် dinner နီၤ, ဟဲက့ၤဖီဝဲဒၣ်တၢ်အီၣ်တၢ်အီနီၤ. ဖဲလၢအဝဲသ့ၣ်ဆ့ၣ်နီၤလီၤဝဲဒၣ်လၢကအီၣ်ဝဲဒၣ်တၢ်အဆၢကတီၢ်န့ၣ်နီၤ, အဝဲကွၢ်ဝဲဒၣ်အဖိမုၣ်တဝဲနီၤ. အဖိမုၣ်တဝဲန့ၣ် တဂၤဃီလၢအအိၣ်ခံနံၣ်ဖိလၢအကဲ autism တဂၤန့ၣ်မ့ၢ်နီၤ, ဘ့ၣ်လီၤကွံာ်ဝဲဒၣ်အ skirt ဒီး အဝဲန့ၣ် ကွံာ်လီၤကွံာ်ဒၣ်လၢတၢ်ပျီပူၤတဝဲနီၤ, လၢဘ့ၣ်လီၤဝဲဒၣ်အဆ့ကၤတဝဲနီၤ. ဒီးဖဲန့ၣ်ဒီးအဝဲန့ၣ်နီၤ ဖဲလၢအဝဲကွၢ်ဃီၤဝဲဒၣ်န့ၣ်နီၤ ထံၣ်ဝဲဒၣ်လၢအဖိမုၣ်တဝဲအချၢန့ၣ်ယါနီၤ, စးထီၣ်ဝဲဒၣ်လၢအဝဲန့ၣ် အကိာ်နၢၤခံတဝဲနီၤ, ဒီးတုၤလီၤဝဲဒၣ်လၢအခံကိာ်တဝဲန့ၣ်နီၤ, ပှၤဝးလီၤဝဲဒၣ် အစုလီၤဝဲဒၣ်တဘိကျိနီၤ. ဘျီဒ်န့ၣ်နီၤ အဝဲဖုးသံပျီၢ်သံဘၣ်သးနီၤ. ဘျီဒ်န့ၣ်နီၤ အဝဲတဲဝဲဒၣ်အဝၤနီၤ, တၢ်ဝဲအံၤတမ့ၢ်ဘၣ်နီၤ, တၢ်ဝဲအံၤတမ့ၢ်ဝဲဒၣ်တၢ်ဘၣ်ဆၢဘၣ်တီၢ်ဘၣ်နီၤ. ဘျီစးထီၣ်ဖဲန့ၣ်န့ၣ်နီၤ အဝဲပျံၤတၢ်ညါနီၤ, အဝဲပျံၤတၢ်အီၤန့ၣ်န့ၣ်နီၤ အဝဲတဲဝဲဒၣ် အ ex husband တဂၤန့ၣ်နီၤ, အဝဲပျံၤတၢ်အီၤန့ၣ် တဲဒၣ်မ့ၢ်နီၤ ဝံသးစူၤလီၤနီၤ, နဘၣ်ဟဲမံအိၣ်ကိးကိးနံၤဒဲးလီၤနီၤ, အဝဲမံဝဲဒၣ်လၢဟံၣ်တဘူၣ်ဘၣ်မ့ၢ်နီၤ. ဘျီဖဲန့ၣ်တဝဲန့ၣ်နီၤ စးထီၣ်ဖဲန့ၣ်န့ၣ်နီၤ အဝၤတဂၤန့ၣ်နီၤ ဟဲမံအိၣ်ကိးစၢၤအီၤနီၤ, ကိးနၤဒဲးနီၤ, ဒ်သိးဟဲမံဒီးဖိသၣ်ဒီး ဟဲမံစၢၤအီၤလၢဟံၣ်ကၢန့ၣ်မ့ၢ်နီၤ. လီၤ မၤကဒီးလၢလီၢ်ခံတနွံခံနွံတဝဲနီၤ, တနံၤတဝဲန့ၣ်နီၤ အဝဲတဲတၢ်ဒီးအဒ့မုၣ်တဝဲ, တဲဝဲဒၣ်တၢ်ဒီးအဒ့မုၣ်ဒီး ဖဲလၢအဆ့ၣ်နီၤလီၤဝဲဒၣ်အဆၢကတီၢ်တဝဲန့ၣ်နီၤ အဝဲ ဟံၣ်ပူၤတဝဲန့ၣ်နီၤ လီၤဂာ်လၢအဲၣ်တဟဲထီၣ်ဘၣ်နီၤ, ဘျီတၢ်ကိၢ်သဝံသဝးတဝဲဒီး အဝဲတဲပၠးဝဲဒၣ်အဝဲန့ၣ် အဒ့မုၣ်တဝဲနီၤ, ဒီးဖဲလၢအဆ့ၣ်နီၤလီၤဝဲဒၣ်ဘျီဒ်န့ၣ်နီၤ လၢအမဲာ်ညါတဝဲန့ၣ် အိၣ်ဝဲဒၣ်ဒီး ပဲတြီဖိတဘ့ၣ်မ့ၢ်နီၤ, ဒီးပဲတြီဖိန့ၣ် အိၣ်ဝဲဒၣ်ဒီးကလၤကၢၤနီၤ, တၢ်ကံးညာ်လၢပှၤဘျါလီၤသဒၢတၢ် ယဘျါသဒၢကၢန့ၣ်တဝဲန့ၣ်နီၤ, ဘျီန့ၣ်နီၤ အဝဲထံၣ်ဒၣ်လၢကလၤကၢၤလီၢ်ခံတဝဲန့ၣ်နီၤ, ထံၣ်ဒၣ်ပှၤစုတခီရှဲရှဲဖိလီၤနီၤ, ဟဲဆီၣ်ဝဲဒၣ်ကဲကဲအံၤမ့ၢ်နီၤ, ဆီၣ်သးကဲအံၤ တဖျါမဲာ်အလီၢ်နီၤ, နာ်က့သ့ၣ်န့ၣ် အဝဲထံၣ်ဝဲဒၣ်ရှဲရှဲလဲၣ်လဲၣ်ဖိလီၤနီၤ, ဘျီအဝဲကိးပသူနီၤ, အဝဲဖုးသံပျီၢ်သံဝဲဒၣ်နီၤ, ဘျီဒ်န့ၣ်နီၤ အဝဲ အဒ့မုၣ်တဝဲန့ၣ်နီၤ တဲဝဲဒၣ်အီၤနီၤ, အ့နီၤ နကဘၣ်မၤဝဲဒၣ်တၢ်တမံၤမံၤလီၤနီၤ, ဘၣ်မနုၤဃိလဲၣ် အဝဲကဲပှၤတဂၤလၢအတနာ်ဝဲဒၣ်တၢ်ဝံတၢ်ကလၤ တၢ်ကၠဲမ့ၢ်သ့ၣ်ဘၣ်မ့ၢ်နီၤ, ဘျီဖဲန့ၣ်ဒၣ်ဝဲန့ၣ်နီၤ အဝဲတီလီၤအခီၣ်လၢခိၣ်ယါနီၤ, အ့ဃ့ဘါထုကဖၣ်ညါထံၣ်န့ၣ် အကပၢၤကနံၣ်ခးညါနီၤ, အံၤန့ၣ် အဆိကတၢၢ်တဘျီနီၤ, အဝဲဃ့လၢကစၢ်ယွၤချ့မးနီၤ, အဝဲမ့ၢ်ပှၤတဂၤလၢအတနာ်ကစၢ်ယွၤဘၣ်ထီဘိန့ၣ် အတဲလီၤနံၤဝဲကစၢ်ယွၤတအိၣ်ဘၣ်နီၤ, တၢ်လၢတဲပြဲၢ်န့ၣ်တအိၣ်ဘၣ်နီၤ, နာ်က့ ထံၣ်ဝဲဒၣ်လၢအကစၢ်မးန့ၣ်နီၤ, တဘျီညါအံၤန့ၣ်နီၤ အဝဲပျံၤဝဲဒၣ်တၢ်နီၤ, ဒီးဖဲန့ၣ်တဝဲန့ၣ် အဝဲတဲပၠးဝဲဒၣ်အသကိးအဂၤသ့ၣ်တဖၣ်လၢဒ်သိးအနာ်တၢ်မ့ၢ်နီၤ, ဘျီအသကိးတဝဲန့ၣ်နီၤ တဲဝဲဒၣ်လၢနကဘၣ်ဒွဲးထီၣ်ဝဲဒၣ်ဒ်သိးတၢ်နၢမူလၢအနီၢ်ဟးထီၣ်ဝဲဒၣ်ဒ်သိး တၢ်သးကလၤလၢအတဂ့ၤသ့ၣ်ကန့ၣ်မ့ၢ်သ့ၣ်နီၤ, ဒီးနကဘၣ်တူၢ်လိာ်ဝဲဒၣ်လၢနဟံၣ်ပူၤတဝဲန့ၣ်နီၤ အိၣ်ဝဲဒၣ်ဒီးတၢ်တဂ့ၤတဝါတဝဲနီၤ, ဘျီဒ်န့ၣ်နီၤ နကဘၣ်နီၢ်ဟးထီၣ်ဝဲဒၣ်အီၤ တဲဒၣ်လၢနကဘၣ်တဲဝဲဒၣ်လၢနကလုၢ်ထူၣ်ထူၣ်လၢ ဟံၣ်ဝဲအံၤန့ၣ် မ့ၢ်ယတၢ်ဘၣ်ဃးဒီးယၤနီၤ, အဃိသတးန့ၣ်နီၤ နတဘၣ်မၤတံာ်တာ်ဝဲဒၣ်ပှၤဘၣ်နီၤ, ဘျီအသကိးဟ့ၣ်ကူၣ်ဝဲဒၣ်လၢကဘၣ်မၤဝဲဒၣ်ကန့ၣ်နီၤ, ဒီးအဝဲမၤဝဲဒၣ်ကန့ၣ်တဝဲနီၤ, ဒီးအဝဲပျံၤတၢ်သပှၢ်တၢၢ်လီၤနီၤ, အဝဲလီၤဖးဒီးအဝၤလံနာ်က့သ့ၣ်န့ၣ်နီၤ မၢဝဲဒၣ်လၢအတၢ်ဟဲမံဟဲအိၣ်လၢအဟံၣ်လီၤ, ဘၣ်မနုၤဃိလဲၣ် အဝဲအိၣ်ဒီးအဖိခံဂၤတဘူၣ်လၢၤနီတစဲးဘၣ်နီၤ, ဘျီဒ်န့ၣ်နီၤ ကအိၣ်ဝဲဒၣ်ဖဲန့ၣ်တဘျုးနွံတဝဲနီၤ, အိၣ်ဝဲဒၣ်လၢ 2 လါထဲန့ၣ်တဝဲနီၤ, တီၢ်ပူၤန့ၣ် စးထီၣ်လၢအဝဲနီၤ တဲမၤဝဲဒၣ်ဒ်သိးအသကိးမုၣ်မးမၤဒီးနီၤဟးထီၣ်ဝဲဒၣ်တၢ်ခါန့ၣ်, လၢ 2 လါတီၢ်ပူၤန့ၣ်နီၤ အဝဲတၢ်ဘှ့ၣ်တၢ်ဘှီၣ်နီၤ အဝဲတနၢ်ဟူဒီးတပလၢၢ်ဘၣ်ဝဲဒၣ်ဒ်သိးတၢ်ကဲထီၣ်သး ကကန့ၣ်မ့ၢ်သ့ၣ်နီတမံၤလၢၤဘၣ်နီၤ, ဘျီဖဲန့ၣ်တနံၤတဝဲန့ၣ်နီၤ အဝဲ ex husband တဝဲန့ၣ်နီၤ ကလဲၤဟးဝဲဒၣ်လၢအမိၢ်ဟံၣ်တဝဲ ဒီးကလဲၤကိးဝဲဒၣ်အဖိမးနီၤ, ဖံနာ်က့ဘၣ်သးထံၣ်အလံာ်ယဲနီၤ, ဘျီဖဲန့ၣ်န့ၣ် မိၢ်တဂၤအံၤနာ်က့ အဝဲဆိကမိၣ်ဒၣ်အ့နီၤ တၢ်ဘှံးအသးက့နီၤ မိၢ်သးအိၣ်ဘှံးအိၣ်သးက့နီၤ, ဒီပုၢ်ဝဲၢ် နဖိမ့ၢ်အိၣ်ဒီး autism န့ၣ် ဒီပုၢ်ဝဲၢ် နကလီၤဘှံးသပှၢ်တၢၢ်လီၤနီၤ, နဖိတ autism မးနလီၤဘှံးလံနီၤ, autism န့ၣ် ဒ်သိးတဂၤတဂၤတၢ်ဟူးတၢ်ဂဲၤတဒ်သိးဘၣ်, တနီၤနီၤန့ၣ် တမံဘၣ်လီၢ်ဘၣ်စးဘၣ်, တနီၤန့ၣ် တအီၣ်ဘၣ်လီၢ်ဘၣ်စးဘၣ်, တနီၤနီၤန့ၣ် ဒ်သိးတၢ်ဟူးတၢ်ဂဲၤတဘၣ်လီၢ်ဘၣ်စးဘၣ်ကန့ၣ်အိၣ်မ့ၢ်ဧါနီၤ, အဃိန့ၣ် နဘၣ်ကွၢ်ထွဲန့ၣ် နလီၤဘှံးသပှၢ်လီၤနီၤ, အဃိသတးန့ၣ် အဝဲန့ၣ် အလီၤဘှံးယွၤဒီး အဝဲလိၣ်ဘၣ်ဝဲဒၣ် break မ့ၢ်နီၤ, ကအိၣ်ဘှံးအိၣ်သးဝဲဒၣ်နီၤ, အဃိသတးန့ၣ် အဝဲဆိကမိၣ်ဝဲဒၣ် အဝဲပာ်ဒူထီၣ်အသးမ့ၢ်နီၤ, တဘၣ်နီတမံၤဘၣ်နီၤ, ယကအိၣ်လၢဟံၣ်တဂၤ ယဆိကမိၣ်ဒ်တၢ်ဂ့ၢ်ကီတအိၣ်ဘၣ်နီၤ, တၢ်ဘှ့ၣ်တၢ်ဘှီၣ်လံမ့ၢ်နီၤ, ဒ်သိးတၢ်မၤသးလီၤတိၢ်လီၤဆီကန့ၣ်တအိၣ်လၢၤဘၣ်နီၤ, ဘျီဒ်န့ၣ် အဝဲမၢဝဲဒၣ်အဝၤလဲၤဟးအိၣ်သကိးအမိၢ်ဒီးလဲၤကိးဝဲဒၣ်ဒီးအဖိခံဂၤလၢာ်န့ၣ်နီၤ. ဘျီအဝၤလဲၤဟးဝဲဒၣ်နီၤ. ဘျီ ဖဲန့ၣ်တဝဲန့ၣ်နီၤ အဝဲအိၣ်ဝဲဒၣ်လၢဟံၣ်ဒီတနံၤညါနီၤ. အဝဲန့ၣ်အိၣ်ဘှံးအိၣ်သါဝဲကွၢ်ဝဲဒၣ်တၢ်ဂီၤမူကန့ၣ်နီၤ တၢ်တဘၣ်နီတမံၤဘၣ်. နာ်က့သ့ၣ်န့ၣ်နီၤ လၢအကတၢၢ်တဝဲနီၤ အဝဲကတိၤတၢ်ဒီးအဝၤတဝဲနီၤ. ဘျီဒ်န့ၣ် အဝၤသံကွၢ်ဝဲဒၣ်အီၤမ့ၢ်နီၤ, ex husband မ့ၢ်နီၤ, သံကွၢ်ဝဲဒၣ်အီၤလၢ အတၢ်ခဲလၢာ်ခဲဆ့ဘၣ်လီၤဘၣ်စးနီၤ. အဝဲတဲပၠးဝဲဒၣ် တၢ်ခဲလၢာ်ခဲဆ့ဘၣ်လီၤဘၣ်စးလီၤနီၤ. အဝဲန့ၣ် အိၣ်ဝဲဒၣ်ဒီတနံၤန့ၣ် တၢ်ဂ့ၢ်ကီတအိၣ်ဘၣ် ဒီးအိၣ်ဝဲဒၣ်မုာ်လီၤနီၤ. ဘျီအဝၤန့ၣ် တဲဝဲဒၣ်အီၤမ့ၢ်နီၤ ဟဲက့ၤလၢဟံၣ်ဘူးကတုၤလံ အိၣ်တ့ၢ်ဒၣ်မံးနံး 10 လီၤနီၤ. ဘျီဖဲလၢအဝဲပာ်လီၤဝဲဒၣ် phone တဝဲနီၤ ဖဲန့ၣ်န့ၣ်နီၤ တၢ်မၤသးကဲထီၣ်ကဒီးဝဲဒၣ်အသီတခါနီၤ. ဒီးတၢ်မၤသးတခါအံၤန့ၣ်နီၤ အဝဲဆ့ၣ်နီၤဝဲဒၣ်လၢ living room မ့ၢ်နီၤ, လၢအဝဲန့ၣ်ဘျီၣ်ပူၤမ့ၢ်ဧါနီၤ. ဘျီဒ်န့ၣ် ကွၢ်ကၠိဃီၤလၢမဲာ်ညါတပၤန့ၣ် အိၣ်ဝဲဒၣ်ဒီးတၢ်ဖီအလီၢ်ဒီး တၢ်ဖီအလီၢ်န့ၣ် ဒ်သိး တၢ်ဖီအလီၢ်ဒီး living room န့ၣ်နီၤ အဘၢၣ်စၢၤန့ၣ် အိၣ်ဝဲဒၣ်ဒ်သိး ပှၤဒူၣ်တၢ်တစဲးဖိ တမ့ၢ်ဂီၤပာ်ဒူၣ်လၢဘၢဘၢဘၣ်မ့ၢ်နီၤ, ပှၤဒူၣ်တၢ်တစဲးဖိဒီး အိၣ်ဒီးဒ်သိးပှၤတီထီၣ်ဖီသ့ၣ်မတၤသ့ၣ်အလီၢ် လၢအလီၢ်ခံန့ၣ် တၢ်ဖီအလီၢ်မ့ၢ်ဧါ ဒ်သိးနကွၢ်ကၠိဖျါဝဲဒၣ်နီၤ. ဘျီဖဲန့ၣ်န့ၣ်နီၤ အဝဲကွၢ်ဃီၤဝဲဒၣ်တၢ်လၢတၢ်ဖီအလီၢ်တဝဲနီၤ. ဘျီဒ်န့ၣ်နီၤ အဝဲ ထံၣ်ဝဲဒၣ်လၢ နီၣ်ဆဲးမ့ၢ်နီၤ, fork မ့ၢ်နီၤ, နီၣ်ဆဲးတခါန့ၣ်နီၤ ယူၤလၢတၢ်ဖးဖီနီၤ, လၢတၢ်ဖးဖီတဝဲနီၤ. ဘျီဖဲန့ၣ်န့ၣ် အဝဲဖုးသ့ပျီၢ်သ့နီၤ, ဘျီဒ်န့ၣ် အဝဲစံၣ် ဂဲၤထၢၣ်စံၣ်ဘျီဃီ အဝဲဖုးလီၤလၢတၢ်ချၢနီၤ, အိးထီၣ်တရၢန့ၣ် စံၣ်လီၤလၢတၢ်ချၢန့ၣ် အဝဲကိးဝဲဒၣ်အဝၤနီၤ ex husband phone န့ၣ် တဲဒၣ်ဟဲက့ၤမ့ၢ်ချ့နီၤ, ယတဲနၤလၢတၢ်မၤသးသ့ၣ်တဖၣ်နတနာ်ယၤဘၣ်, နဆိကမိၣ်လီၤလၢ ယအဲၣ်ဒိး မၤတံာ်တာ်နၤ, နဆိကမိၣ်လီၤလၢယအဲၣ်ဒိးမၤကိၢ်မၤဂီၤနၤလီၤ, ယတဲနၤနီၤ, အံၤနီၣ်တယူၤဝဲဒၣ်ဖဲအံၤန့ၣ် ဟဲက့ၤမ့ၢ်ချ့နီၤ. ဘျီန့ၣ် အဝဲအိၣ်လၢဖးက့ၤလီၤဖဲန့ၣ်လီၤ, အဝဲဟဲက့ၤလၢဟံၣ်ပူၤတဘူၣ်ဘၣ်နီၤ. ဘျီဒ်န့ၣ်နီၤ အဝဲကနီၤကစူၤညါ အဝဲပျံၤတၢ်ညါနီၤ, အဝၤတဲဝဲဒၣ်လၢ ပာ်ထိၣ်လီၤကဆၣ်နသးနီၤ, ထိၣ်လီၤကဆၣ်နသး, ဘၣ်သ့ၣ်နဟးထံၣ်မှံတပျီၤတၢ်ကန့ၣ်လီၤနီၤ. ဘျီဒ်န့ၣ်နီၤ အဝဲန့ၣ် အဝဲအိၣ်ဝဲဒၣ်လၢတၢ်ချၢနီၤ, တုၤလၢအဝဲန့ၣ် ex husband ဒီးအဖိသ့ၣ်တဖၣ်ဟဲက့ၤတုၤဝဲဒၣ်နီၤ. ဘျီဖဲန့ၣ်န့ၣ်နီၤ ex husband နီၤ အဝၤတဝဲန့ၣ် ဟဲက့ၤတုၤဝဲဒၣ်နီၤ, ဘျီအဝဲက့ၤနုာ်ဝဲဒၣ်လၢဟံၣ်ပူၤနီၤ, က့ၤနုာ်ဝဲဒၣ်လၢဟံၣ်ပူၤအီၤန့ၣ်နီၤ လဲၤဝဲဒၣ်လၢတၢ်ဖီအလီၢ်, ဘၣ်မနုၤဃိအမါတဲဝဲဒၣ်လၢနီၣ်ဆဲးယူၤမူကမ့ၢ်ဧါနီၤ. ဘျီဒ်န့ၣ် အဝဲအိးထီၣ်ဝဲဒၣ် pantry နီၤ, pantry စံးတၢ်န့ၣ် လၢတၢ်ဖီအလီၢ်န့ၣ် ဒ်သိး တခါကဆူးဖိလၢပှၤဖၢနုာ်တၢ်အီၣ်တၢ်အီသ့ၣ်ကန့ၣ်မ့ၢ်နီၤ. ဘျီအဝဲအိးထီၣ်ဝဲဒၣ်န့ၣ်နီၤ, ဘျီတဘျီဃီန့ၣ် အဝဲအိးထီၣ်န့ၣ် အမါနၢ်ဟူဝဲဒၣ်ဒ်သိးလၢတၢ်သီၣ်ဝဲဒၣ်နီၤ, ကအံၤမ့ၢ်န့ၣ်နီၤ, သီၣ်ဝဲဒၣ်ထးကန့ၣ်မ့ၢ်သ့ၣ်နီၤ. ဘျီဒ်န့ၣ် အဝၤဖီၣ်လီၤဝဲဒၣ်အခိၣ်တိသၣ်နီၤ. ဘျီဒ်န့ၣ်နီၤ ဂုၢ်လီၤလၢအလီၢ်ခံဘျီဃီန့ၣ် အတဲဒၣ် what the F နီၤ. ဘျီဖဲလၢအဟံးကွံာ်အစုအီၤန့ၣ်န့ၣ်နီၤ အမါကွၢ်ဒီး အခိၣ်တိသၣ်ဖဲန့ၣ် ဂီၤညါနီၤ, လီၤဂာ်လၢပှၤထိၣ်ဂီၤဝဲဒၣ်အခိၣ်တိသၣ်ကန့ၣ်မ့ၢ်နီၤ. ဘျီဖဲန့ၣ်တဘျီဃီန့ၣ်နီၤ လၢဟံၣ်နီၤ အဝဲန့ၣ်တၢ်ဖီအီၣ်လီၢ်ပူၤ အသနၢၣ်ထံန့ၣ် အိၣ်ဝဲဒၣ်ဒီးပှၤသ့လီၢ်ခီလီၢ် ပှၤသ့စၢလီၤန့ၣ် ထံတဝဲန့ၣ်နီၤ ဟဲလီၤဝဲဒၣ်နီၤ, အိၣ်လၢတၢ်ကပၤနီၤ, တမ့ၢ်လၢအိၣ်လၢပှၤသ့စၢလီၤ, အိၣ်လၢတၢ်ကပၤန့ၣ် ဟဲလီၤညါလၢ အဝဲန့ၣ် သ့ၣ်ဘၣ်ခိၣ်နီၤ, တဘျီဃီနီၤ, ဘျီဖဲန့ၣ်ဒီးဝဲန့ၣ်နီၤ အဝဲကၠီၣ်ထီၣ်ဝဲဒၣ်အဖိနီၤ, ဒီးအဒိးမါခံဂၤဘျီဃီန့ၣ်နီၤ စံၣ်လီၤဝဲဒၣ်လၢတၢ်ချၢနီၤ, ကတံာ်ဃာ်တြဲၤနီၤ, ဘျီအိၣ်ဝဲဒၣ်လၢတၢ်ချၢဖဲန့ၣ်နီၤ, မံးနံး 30 ညါနီၤ, အဝဲကိးဝဲဒၣ်အသကိးသ့ၣ်တဖၣ်နီၤ, ဘျီသံကွၢ်သံဒိဝဲဒၣ်အီၤမ့ၢ်နီၤ. ဘျီန့ၣ်နီၤ အသကိးတဂၤအကျါလၢအကဲဒၣ် Native America မ့ၢ်နီၤ, ဒ်သိးပှၤအမဲရကၤထူလံၤဖိတဂၤနီၤ. ဘျီဒ်န့ၣ်နီၤ အဝဲ တဲပျးဝဲဒၣ်လၢနကဘၣ်လူလီၤဝဲဒၣ်အံသၣ်လၢနဟံၣ်ပူၤဒၣ်ဝဲနီၤ. ဘျီဒ်န့ၣ်နီၤ နကဘၣ်ဒိၣ်အဲၣ်ထီၣ်ဝဲဒၣ်တၢ်နၢမူသ့ၣ်တဖၣ်နီၤ. ဘျီန့ၣ် ဒ်သိးတဲပျးဒီး ဒ်သိးတၢ်လၢနကဘၣ်နီၤဟးထီၣ်ကွံာ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ. ဘၣ်ဆၣ်ဒီးအဝဲမၤဝဲဒၣ်နီၤ, နာ်က့စးထီၣ်လၢဖဲန့ၣ်နီၤ အဝဲမံတဘၣ်လီၢ်ဘၣ်စးဘၣ်နီၤ. တၢ်ခံန့ၣ် အဝဲအိၣ်နီၤ ဒ်သိး ဘၣ်ယိၣ်ဝဲဒၣ်တၢ်လၢအဖိဂီၢ်န့ၣ် အအိၣ်တုၤလၢဖးဖီမုၢ်တလၢနီၤ. ကန့ၣ်လၢ 1 နၣ်ရံၣ် 2 နၣ်ရံၣ်မးန့ၣ် အဝဲမံန့ၢ်နီၤ. ဘျီန့ၣ်ဂီၤခီန့ၣ်ယါနီၤ, 5 နၣ်ရံၣ် 6 နၣ်ရံၣ်န့ၣ်ယါ အဝဲပၢၢ်ထီၣ်လံနီၤ. ဘၣ်မနုၤဃိလဲၣ် အဝဲဖှံဖုးဘၣ်သးမ့ၢ်နီၤ, ဒ်သိးအဝဲမံတတုၤလီၤလၢကန့ၣ်ဘၣ်နီၤ. နာ်က့လၢခံတဝဲန့ၣ်နီၤ အဝဲ အိၣ်ဝဲဒၣ်ဖဲန့ၣ်ယံာ်ယံာ်တဘူၣ်လၢၤဘၣ်နီၤ. ဘၣ်မနုၤဃိလဲၣ် အတူၢ်ဘၣ်ဝဲဒၣ်လၢ တၢ်တဂ့ၤတဝါတခါန့ၣ် အိၣ်ဝဲဒၣ်လၢ apartment တဖျၢၣ်န့ၣ်အပူၤနီၤ. ဘျီန့ၣ် အဝဲတူၢ်ဘၣ်ဒၣ်လၢ ဒ်သိးမ့ၢ်လီၤမၢ်တကၠိၢ်တလီၢ်နာ်က့ ကမၤအီၤတမံၤမံၤ မ့တမ့ၢ်တမံၤဘၣ်နီၤ. အဃိသတးန့ၣ် လၢခံန့ၣ် အဝဲ ဟးထီၣ်ဆိဝဲဒၣ်လၢ apartment နီၤ, contract တပှဲၤဒံးဘၣ်နာ်က့န့ၣ်နီၤ, အဝဲဟးထီၣ်ဆိဝဲဒၣ်နီၤ. ဒီးအဂၤတမံၤန့ၣ် အဝဲက့ၤတဲပျးက့ၤဝဲဒၣ်လၢဒ်သိး လၢ တၢ်တနံၤန့ၣ်လၢအဝဲန့ၣ် အဝၤဟဲက့ၤအီၤဒီး တၢ်ကဲထီၣ်သးလၢနီၣ်တယူၤတခါန့ၣ်ယါနီၤ, တဲဒၣ်လၢထံဟဲလီၤတခါန့ၣ်, တဲအဝဲသ့ၣ်အိၣ်လၢတၢ်ချၢအမံးနံး 30 အက့ၤနုာ်န့ၣ်ယါနီၤ, လၢဟံၣ်ကိးပူၤန့ၣ် ထံလီၤကၠီၤတအိၣ်နီတစဲးဘၣ်နီၤ, သ့ၣ်ဘၣ်ခိၣ်န့ၣ်နီၤ ဃ့သံလီၤနီၤ, လီၤဂာ်လၢတၢ်မနုၤမးတကဲထီၣ်သးကန့ၣ်ဘၣ်နီၤ. အဃိသတးန့ၣ် အဝဲတဲ တၢ်ကဲထီၣ်သးအံၤန့ၣ်နီၤ, ခီဖျိလၢအကဲထီၣ်သးလၢ အဝဲအမဲာ်ညါတကးဘၣ်န့ၣ်နီၤ, အ ex husband နီၤ, စံးတၢ်န့ၣ် အဝၤလီၢ်လံၤတဂၤအံၤအမဲာ်ညါစ့ၢ်ကီး, မ့မ့ၢ်ဘၣ်ဖုလၢအကဲထီၣ်ဒီးအီၤတဂၤဒီး ဘၣ်သ့ၣ်သ့ၣ် အဝဲကဆိကမိၣ်လီၤဝဲဒၣ်သးလၢ ဒ်သိး မ့ၢ်အခိၣ်နူာ်တဘၣ်လီၢ်ဘၣ်စၢ်အပျၢၢ်ဒီး ဒ်သိးထံၣ်မှံထံၣ်ပျီၤတၢ်လီၤ, မ်မ့ၢ်ကကဲထီၣ်ဝဲဒၣ်နီၤ လၢပှၤအဂၤထံၣ်ထွဲဝဲဒၣ်အဃိန့ၣ်နီၤ, သ့ၣ်ညါဝဲဒၣ်လၢတၢ်ဝဲအံၤန့ၣ်နီၤ ကဲဒၣ်ဒ်သိးတၢ်မၤသးအနီၢ်ကီၢ်သ့ၣ်ကအံၤလီၤမၢ်နီၤ. အဃိသတးန့ၣ် အဝဲ share ဝဲဒၣ် story တခါအံၤနီၤ, ဒီပုၢ်ဝဲၢ်နီၤ လီၤပျံၤသပှၢ်နီၤ, နမ့ၢ်အိၣ်ဘၣ်လၢကစၢ်ဧၢ ကန့ၣ်မ့ၢ်ဒ် တဘၣ်တဲလၢအလါရံၤနီၤ, ယဲယအိၣ်တသီမးတဘူၣ်ဘၣ်နီၤ, ယကစံၣ်ပျီဖးယစံလီၤနီၤ, မ့မ့ၢ်ဘၣ်ဒ်နီၤ ယကဖးလံာ်စီဆှံ ယကဘါထုကဖၣ်နီၤ, အိးထီၣ်တၢ်ထုကဖၣ်ဒီးနၤလီၤနီၤ, အဝဲန့ၣ် ယကကိးဒီးသရူးဒိၣ်သရၣ်ဒိၣ်နီၢ်စံၣ်ကွံာ်ဝဲဒၣ် တၢ်နါလံကိၣ်တဒုန့ၣ်မၢ်နီၤ, တၢ်တဂ့ၤတဝါတဒုန့ၣ်မၢ်နီၤ. အဃိန့ၣ် တၢ်လၢတၢ်လီၢ်တၢ်ကျဲတနီၤန့ၣ် ဒ်သိးတၢ်သးကလၤလၢအတဂ့ၤသ့ၣ် အအိၣ်ဝဲဒၣ်အိၣ်စ့ၢ်ကီးလီၤမၢ်နီၤ. ဒီးပှၤဂၤသ့ၣ်တဖၣ်လၢအလဲၤခီဖျိဘၣ်ဒ်န့ၣ် အိၣ်စ့ၢ်ကီးဝဲဒၣ်နီၤ, တဂၤန့ၣ်တဲပၠးဝဲဒၣ်လၢအအိၣ်ဝဲဒၣ်လၢအဖံအဟံၣ်အခါန့ၣ်မၢ်နီၤ, အထံၣ်ဝဲဒၣ်လၢတၢ်ကဒုသ့ၣ်န့ၣ် ဟးဝ့ၤဝီၤကန့ၣ်နီၤ, ထီၣ်လီၤထီၣ်လီၤလၢဃီလိာ်ဒီနၤနီၤ. မ့မ့ၢ်အဝဲတဂၤန့ၣ် တဲဒၣ်လၢအဖါတံၢ်အလီၢ်မံဝဲန့ၣ်နီၤ, ဒ်သိးလီၤလၢတၢ်ကၠီလၢတၢ်ဖးဖီန့ၣ် ကွံာ်လီၤဝဲဒၣ်နီၤ, ကန့ၣ်သ့ၣ်န့ၣ် ကဲထီၣ်ဝဲဒၣ်တဘျုးဘျီညါမၢ်နီၤ. အဃိန့ၣ် ဝ့ၢ် ထဲန့ၣ်ပတီၢ်ဒုးထံၣ်ဘၣ်နီၤ, နာ်က့လီၤပျံၤသပှၢ်လီၤနီၤ, လီၤပျံၤသပှၢ်လီၤ. သုလဲၤခီဖျိဘူးတၢ်ကန့ၣ် အိၣ်တဂၤဂၤက့ဧါနီၤ. အဃိသတးန့ၣ် သုမ့ၢ်မံလီၤန့ၣ် ဘါယွၤဘါထုကဖၣ်အံၤတဲသုနီၤ, တၢ်လၢတၢ်ထုကဖၣ်န့ၣ် အိၣ်ဒီးအစိကမီၤနီၤ, တၢ်လၢတၢ်ဝံတၢ်ကလၤတၢ်နါလံကိၣ်န့ၣ် အပျံၤဝဲဒၣ် အဝဲန့ၣ် တၢ်ထုကဖၣ်သပှၢ်တၢၢ်လီၤနီၤ. ဘၣ်မနုၤဃိလဲၣ် ကစၢ်ယွၤအမ့ၢ်တီမ့ၢ်ဧါနီၤ, ကစၢ်ယ့ၣ်ၡူးခရံာ်အမံၤန့ၣ်နီၤ နီၢ်ဟးထီၣ်ကွံာ်ဝဲဒၣ်တၢ်သ့ၣ်တဖၣ်န့ၣ်ခဲလၢာ်လီၤ. အဃိသတးန့ၣ်နီၤ လၢကစၢ်ယ့ၣ်ၡူးခရံာ်အမံၤအဃိန့ၣ်နီၤ မ်တနၤညါအံၤ သုကပူၤဖျဲးဒီးတၢ်မံမီၢ်အၢပျီၢ်သီနီၤ, ဒီးတၢ်လီၢ်လၢသုအိၣ်တပူၤလၢ်လၢ် သုလဲၤတပူၤလၢ်လၢ် မ်သုကပူၤဖျဲးဝဲဒၣ်ဒီး တၢ်သးအၢကလၤအၢနီၤ, တၢ်တဂ့ၤတဝါဒ်အံၤသ့ၣ်တဖၣ်န့ၣ်တက့ၢ်နီၤ. သုဒိကနၣ်မုာ်ဧါ, သုဒိကနၣ်မ့ၢ်မုာ်န့ၣ် share ဝဲဒၣ် video ဝဲအံၤနီၤ, မ့ၢ်တ subscribe ဘၣ်ဒံးဘၣ်န့ၣ် ဝံသးစူၤ subscribe လီၤဝဲဒၣ်ခဲအံၤနီၤ, ဟ့ၣ် thumbs up ကွဲးလီၤဝဲဒၣ် comment န့ၣ်တက့ၢ်. နၤလၢအဂ့ၤကိးဂၤဒဲး.